Hello တနံၤညါအံၤန့ၣ်နီၤ အဝဲယကကျိးထံက့ၤဝဲဒၣ် တၢ်တဲလိကီၤလၤဝါကျိာ် တၢ်သိၣ်တၢ်သီတၢ်ဘျၢနီၣ်ဂံၢ်ခံ ဒီးကမၣ်လီၤတဲာ် ထၢပှဲၤက့ၤလၢသုတၢ်ကူၣ်သ့, သုမ့ၢ်ထံၣ်ဝဲဒၣ်ယတၢ်ဂ့ၢ်စံးဘၣ်ဆၣ်တၢ်လီၤတူာ်လီၤကာ်န့ၣ် ပှၤကပာ်န့ၢ်ဘၣ်ယတၢ်ဂ့ၢ်စံးဘၣ်ဆၣ်တၢ်လီၤတူာ်လီၤကာ်န့ၣ်တက့ၢ်နီၤ. ဒီး တကတီၢ်ဃီပစံးဘျုးဘၣ်ဝဲဒၣ် ပှၤလၢအဟဲကွၢ်ဒိကနၣ်ဟ့ၣ်ဂံၢ်ဟ့ၣ်ဘါယၤ ကိးဒံကိးနီၢ်ဂၤဒဲး တၢ်ဘျုး. ခဲအံၤဒီးပကလဲၤဆူပတၢ်ဖံးလိမၤဒိး တၢ်ကတိၤကျိာ်ထံလီၤနီၤ. တၢ်ဘျုး. Hi, this is AJ, and it's time for secret or rule number two for excellent English speaking. အဝဲအံၤမ့ၢ် AJ Home ဒီးခဲအံၤန့ၣ် မ့ၢ်တၢ်ဆၢကတီၢ်လၢ တၢ်မၤလိဘၣ်ဃး တၢ်ခူသူၣ်တၢ်သိၣ်တၢ်သီတၢ်ဘျၢနီၣ်ဂံၢ်ခံ မ့ၢ်တၢ်တဲကီၤလၤဝါကျိာ်လၢအဂ့ၤကတၢၢ်တခါလီၤ. Now, this one I think is going to be your favorite. I think this is going to be your favorite secret because most of our subscribers, most of our students tell us this is the one they love. ခဲအံၤ တၢ်ဝဲတခါအံၤန့ၣ် ကမ့ၢ်ဝဲဒၣ်တၢ်လၢသုဘၣ်သး, ကမ့ၢ်ဝဲဒၣ်တၢ်ခူသူၣ်တခါလၢသုဘၣ်သး, ပှၤလၢဟဲကွၢ် ယတၢ်မၤလိ ဒီးယပှၤကၠိဖိသ့ၣ်တဖၣ် အါတက့ၢ်လၢ အဘၣ်သးဝဲဒၣ်တၢ်မၤလိတခါအံၤလီၤ. That they loved hearing this, that it set them free. So, what is it? What is secret number two? ယပှၤကၠိဖိသ့ၣ်တဖၣ်န့ၣ် အဲၣ်ဒိးနၢ်ဟူဝဲဒၣ်တၢ်ဝဲအံၤလီၤ. ခီဖျိလၢအန့ၢ်ဘၣ်ဝဲဒၣ်တၢ်သဘျ့တခါလီၤ. တၢ်ပျဲသဘျ့အါထီၣ်တခါလီၤ. ဒီးတၢ်တခါန့ၣ် အမ့ၢ်တၢ်မနုၤလဲၣ်. ဒီးတၢ်ခူသူၣ်နီၣ်ဂံၢ်ခံန့ၣ်, တၢ်ခူသူၣ်တၢ်သိၣ်တၢ်သီတၢ်ဘျၢနီၣ်ဂံၢ်ခံန့ၣ် အမ့ၢ်တၢ်မနုၤလဲၣ်. အဲၣ်ဒိးသ့ၣ်ညါဝဲနီၤ. Secret number two is this. Never again study grammar rules. Woohoo! တၢ်ခူသူၣ်တၢ်သိၣ်တၢ်သီတၢ်ဘျၢနီၣ်ဂံၢ်ခံန့ၣ် မ့ၢ်ဝဲဒၣ် တၢ်ဝဲအံၤလီၤ. တဘၣ်မၤလိလၢ grammar ကျိာ်သနူနီတဘျီလၢၤဘၣ်. ဘျီဝဲသူၣ်ပိၢ်သးဝးနီၤ မၤဒၣ်ဟူ ယန့ၣ်အပူၤနီၤ. You're finished with grammar. No more. Never study grammar rules. Grammar ကျိာ်သနူန့ၣ် တၢ်မၤဝံၤလံ. Grammar ကျိာ်သနူန့ၣ်တအိၣ်လၢၤဘၣ်. ကျိာ်သနူန့ၣ် ကျိာ်သနူ grammar န့ၣ် တလိၣ်မၤလိလၢၤနီတဘျီလၢၤဘၣ်. Now, I know this may be a big surprise. This is a surprise for a lot of people, for a lot of our students, a lot of our subscribers, a lot of our members. သရၣ်တဂၤအံၤန့ၣ် အဲၣ်ဒိးတဲဝဲဒၣ်ကါအံၤနီၤ, ခီဖျိလၢတၢ်တမၤလိလၢ grammar ဘၣ်အဃိန့ၣ်, ခဲအံၤန့ၣ် အလီၤကမၢကမၣ်ဝဲဒၣ်လၢ လီၤကမၢကမၣ်ဒၣ်ဖးဒိၣ်နီၤ, လီၤကမၢကမၣ်ဒၣ်ဖးဒိၣ်, လီၤကမၢကမၣ်ဒၣ်လၢပှၤဒီဒူၣ်ဒီထၢအဂီၢ်, လီၤကမၢကမၣ်ဝဲဒၣ်လၢ ပှၤလၢအဟဲကွၢ်တၢ်မၤလိတခါအံၤအဂီၢ်, လီၤကမၢကမၣ်ဝဲဒၣ်လၢ သးပှၢ်ကၠိဖိသ့ၣ်တဖၣ်အဂီၢ်, လီၤကမၢကမၣ်ဝဲဒၣ်လၢ ပှၤလၢအမၤသကိးတၢ် member ပှၤမၤသကိးတၢ်ဖိသ့ၣ်တဖၣ်န့ၣ်အဂီၢ်စ့ၢ်ကီးနီၤ. When they first hear this rule, they're shocked, they're surprised, and they think, well, is that true? Could that be possible? အဝဲသ့ၣ်နၢ်ဟူဝဲအဆိကတၢၢ်န့ၣ် ဖုးဘၣ်အသး, လီၤကမၢကမၣ်, တၢ်တခါအံၤမ့ၢ်အမ့ၢ်ကီက့ဧါ, တၢ်တခါအံၤမ့ၢ်အကဲထီၣ်တၢ်သ့ကီက့ဧါ. အဲၣ်ဒိးစံးဝဲဒၣ်န့ၣ် အဲၣ်ဒိးစံးဝဲဒၣ် လၢပူၤကွံာ်ဒီး ပမၤလိလံာ်ဒီး ပမၤလိဒီး grammar ကျိာ်သနူဒီး ခဲအံၤပတမၤလိလၢ grammar ကျိာ်သနူလၢၤဒီး မ့ၢ်တၢ်တခါမ့ၢ် အဘၣ်ကီက့ဧါ, မ့ၢ်အကဲထီၣ်တၢ်သ့ကီက့ဧါ. တၢ်လၢတၢ်မၤလိလၢအတပာ်ဃုာ်ဒီး grammar န့ၣ် အဲၣ်ဒိးအဝဲသ့ၣ်ဆိကမိၣ်ဝဲဒ်န့ၣ်နီၤ. Maybe you're feeling a little unsure about this particular secret or rule. Well, that's natural. The reason it seems shocking or surprising is that all your life that you have been learning English, your teachers have been telling you, study grammar, study grammar. သရၣ်တဂၤအံၤနီၤ တဲဝဲဒၣ်ဒ်အံၤ, သုမၤလိတၢ်လၢအတပာ်ဃုာ်ဒီး grammar ကျိာ်သနူန့ၣ် သုကတူၢ်ဘၣ်လၢတၢ်တခါမ့ၢ် တၢ်သိၣ်တၢ်သီတၢ်ဘျၢတခါမ့ၢ်ဧါ, မ့ၢ်ကီက့ၤဧါ, အဘၣ်ကီက့ၤဧါ, အနီၢ်ကီၢ်တခီဟီန့ၣ် တၢ်သိၣ်တၢ်သီတၢ်ဘျၢတခါန့ၣ် အဝဲဒၣ်ဒ်သိးသုမၤလိတၢ်လၢအပူၤကွံာ်အသိးန့ၣ် သုတူၢ်ဘၣ်ဒ်သိးလၢကဲဝဲဒၣ် မၤလိတၢ်ဒီးပာ်ဃုာ်ဒီး grammar နီၤ, မၤလိတၢ်တပာ်ဃုာ်ဒီး grammar န့ၣ် အဝဲန့ၣ် မ့ၢ်ဒၣ်လုၢ်လၢ်တခါလီၤ. လၢသုတၢ်အိၣ်မူဒီတစိၤန့ၣ် သုမၤလိတၢ်န့ၣ် အဝဲဒၣ်ပာ်ဃုာ်ဒီး grammar ကျိာ်သနူ, ဒီးအဝဲသုသရၣ်စ့ၢ်ကီး အဝဲတဲဝဲဒၣ်သုလၢ မၤလိကျိာ်သနူ, မၤလိကျိာ်သနူ, မၤလိ grammar နီၤ, အခီပညီန့ၣ် သုတူၢ်ဘၣ်က့ၤလၢအတလီၤတံၢ်လီၤဆဲးဘၣ်လၢတၢ်ဂ့ၢ်ဝဲန့ၣ်အဃိနီၤ. Grammar. Grammar is the secret. Grammar is the secret to English. Grammar, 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 grammar. I don't know exactly when you started studying English. Maybe in elementary school when you were young. Maybe in middle school or high school when you were a bit older. သရၣ်တဂၤအံၤနီၤ တဲဝဲဒၣ်လၢ အဝဲ တၢ်သိၣ်လိတၢ်နံၤန့ၣ် ပှၤသိၣ်လိတၢ်နံၤန့ၣ် ပှၤတဲလၢမၤလိ grammar, မၤလိ grammar, မၤလိကျိာ်သနူ, ကျိာ်သနူန့ၣ် မ့ၢ်ဝဲဒၣ် ကျိာ် ကီၤလၤဝါကျိာ်အတၢ်သ့တၢ်ဘၣ်အကျိၤအကျဲတခါလီၤ. ဒီးယတသ့ၣ်ညါလီၤတံၢ်စ့ၢ်ကီးဘၣ်, အကဲဝဲဒၣ်တခါလၢ သုမၤလိ grammar ကျိာ်သနူ, သုမၤလိကီၤလၤဝါကျိာ် grammar ကျိာ်သနူန့ၣ် မ့ၢ်ကစးထီၣ်သးလၢသုအိၣ်လၢတီၤဖုၣ်ကၠိဧါ, မ့တမ့ၢ်ကစးထီၣ်သးလၢသုအိၣ်ဝဲဒၣ်လၢ ဘၣ်သ့ၣ်သ့ၣ်ကစးထီၣ်သးလၢသုအိၣ်လၢတီၤခၢၣ်သးကၠိဧါ, မ့ၢ်ဘၣ်သ့ၣ်သ့ၣ်ကစးထီၣ်သးလၢ သုအိၣ်တီၤထီကၠိဧါ, မ့တမ့ၢ်လၢသုသးပှၢ်န့ၣ်ဒီး သုအိၣ်တီၤထီကၠိ သုဖျိထီၣ်တီၤထီကၠိဝံၤ သုထီၣ် college မး သုမၤလိကီၤလၤဝါကျိာ် grammar ကျိာ်သနူဧါ, အဲၣ်ဒိးတဲယါန့ၣ်အပူၤနီၤ. But I'm sure that in school, your teachers told you grammar was the key. Grammar was super important. You had to study all these grammar rules. You had to know the past and the past perfect and the present and the present perfect and the present progressive and the future perfect progressive. You had to know what all of that stuff was and how to do all of the changes to the verbs. And you had to know possessives, of course. And then there were all the prepositions. Endless grammar. ဒီးတၢ်တခါအံၤဒုး သရၣ်တဂၤအံၤဒုး တဲဝဲဒီဒူၣ်ဒီထၢနီၤ, တဲဝဲဒီဒူၣ်ဒီထၢ, ဒီးယတဲဒီးမ့ၢ်ကမၣ်လီၤတဲာ်ဒီးထၢပှဲၤလၢသုတၢ်ကူၣ်သ့နီၤ, ယကတဲဒၣ်ဒ်ယနၢ်ပၢၢ်တဂၤအသိးလီၤ. ဒီးအဝဲဒၣ်သရၣ်တဂၤအံၤန့ၣ် အတဲဝဲဒၣ်လၢတၢ်မၤလိကီၤလၤဝါကျိာ်အကျဲန့ၣ် အဝဲန့ၣ် သးသ့ၣ်ညါလီၤတံၢ်လီၤ. သုသရၣ်န့ၣ် ကတဲဝဲဒၣ်သုလၢ မၤလိကျိာ်သနူ grammar, မၤလိ grammar, မၤလိ grammar, မၤလိကျိာ်သနူ, အဝဲဒၣ်ကျိာ်သနူန့ၣ် မ့ၢ်ဝဲဒၣ်တၢ်သ့တၢ်ဘၣ်တၢ်ခူသူၣ်တခါလၢသုကသ့ထီၣ်ကျိာ်ကျါ, သုကသ့ထီၣ်ကီၤလၤဝါကျိာ်, ဒီးအဝဲန့ၣ် ကျိာ်သနူ grammar န့ၣ် အရ့ဒိၣ်ဝဲဒၣ်ဒိၣ်မးလၢတၢ်ဖံးလိမၤဒိးဝဲဒၣ်ကျိာ်သနူ grammar, ဒီးတၢ်လၢအဝဲကျိာ်သနူ grammar သုကဘၣ်မၤလိ သုကဘၣ်တိၢ်နီၣ်ဝဲဒၣ်ခဲလၢာ်ခဲဆ့ အရူအတၢ်သိၣ်တၢ်သီတၢ်ဘျၢခဲလၢာ် သုကဘၣ်တိၢ်နီၣ်အဒ်သိးကဲဒၣ် အယၢၤထီၣ်ပျါဝဲဒၣ်ဒ်သိးလၢ past tense, past perfect, past progressive, present tense, present perfect, present progressive, future tense, future perfect, future progressive, အဝဲဒၣ်ဒ်သိးလၢပှၤကညီကိးဒၣ်လၢ အကဲဒၣ်ခါလၢပူၤကွံာ်, ခါလၢပူၤကွံာ်လၢအမၤသးတစိၢ်တလီၢ်, ခါလၢ ခါပူၤကွံာ်မၤသးဖၢမုၢ်, ခါခဲအံၤ, ခါခဲအံၤ, ခါဆူညါ, ဒီးတၢ်လၢအဝဲဒၣ်တၢ်တခါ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 န့ၣ် အကဲဒၣ်ဒ်သိးလၢ အဝဲ အ verb, အ verb ဒီးကဲဒၣ်ဒ်သိးလၢပှၤကညီကိးလၢဝီၢ်ကယၢ, အဝီၢ်ကယၢန့ၣ် အဖျၢၣ်န့ၣ်တဒ်လီၤလီၤလၢၤဘၣ်, အဝီၢ်ကယၢအဖျၢၣ်န့ၣ် လီၤဆီတလီၤသးကကွံာ်နဘၣ်တိၢ်နီၣ်အီၤ, ဒီးအါန့ၢ်အန့ၣ်ဒီး နဘၣ်မၤလိစ့ၢ်ကီးကဲဒၣ်ဒ်သိးတခါတခါန့ၣ် အိၣ်ဝဲဒၣ်လၢအိၣ်စ့ၢ်ကီးဒီး possession, preposition, conjunction, ဘျီန့ၣ် ပှၤကညီကိးဒၣ်တၢ်တခါလၢမံၤလၢအပၢဘၣ်တၢ်, ဘျီန့ၣ် ပှၤကိးတခါလၢကဲဒၣ်လၢအဝဲ အဝဲဖျၢၣ်ပစိာ်ဖျၢၣ်ဘျးစဲသ့ၣ်တဖၣ်န့ၣ် အိၣ်ဒီဒူၣ်ဒီထၢ, grammar န့ၣ် နမ့ၢ်မၤလိနီၢ်ကီၢ်တပှၢ်တၢၢ်န့ၣ် ကဲဒၣ်အကတၢၢ်ကတၢၢ်တအိၣ်လၢၤဘၣ်. အဝဲ နမၤလိနာ်က့န့ၣ် တမ့ၢ်လၢနတဲကျိာ်ဘၣ်ဘၣ်, ဘၣ်ဆၣ်နာ်က့ မ့မ့ၢ်လၢနကွဲးဟီဒုးဘၣ်သ့ၣ်သ့ၣ် ဘျုးအဖှိၣ်အိၣ်မး, မ့မ့ၢ်လၢနတဲနမၤလိဒၣ် speaking နတဲကျိာ်ဒုး နမၤလိ grammar ဒုး နမၤလိလၢနဖိသၣ်နိၣ်လၢတီၢ်ဖုၣ်ကၠိတုၤလၢနသးပှၢ်နခိၣ်ဝါ, နမၤလိတလၢာ်အကတၢၢ်ကတၢၢ်တအိၣ်လၢၤဘၣ်. အဃိန့ၣ်ဒီး အဲၣ်ဒိးတဲဝဲဒၣ် grammar နမၤလိအကတၢၢ်ကတၢၢ်တအိၣ်ဘၣ်နီၤ, အဲၣ်ဒိးတဲကန့ၣ်လီၤနီၤ. You have to memorize all of these rules. And probably most of your English classes were focused on these grammar rules. သရၣ်တဂၤအံၤနီၤ တဲဝဲဒ်နီၤ, အခီပညီဒ်သိးလၢပတဲ grammar အကလုာ်ကလုာ်မုၢ်ကီၢ်တခါန့ၣ်နီၤ, အဝဲန့ၣ်သုကဘၣ်တိၢ်နီၣ်ဝဲဒၣ်တၢ်သိၣ်တၢ်သီသ့ၣ်တဖၣ်န့ၣ်ခဲလၢာ်လီၤ. ဒီးလၢအကဲဝဲဒၣ်ဒ်သိးလၢသုမၤလိဝဲဒၣ်တၢ်ဒ်သိးလၢ ကလၤဝါအတီၤကၠိန့ၣ် ပှၤမၤစၢၤသုဒုးအါတက့ၢ်ဒုး အါတက့ၢ်လၢတၢ်ကမၤလိ grammar လီၤနီၤ, တဲဝဲဒ်န့ၣ်အဃိ And then taking tests about these grammar rules. It doesn't work. Stop doing it. You're finished. In our system, no grammar rule study. တၢ်မၤလိ grammar န့ၣ် သုကဘၣ်ဒိးစဲးအီၤ, တၢ်မၤလိ grammar န့ၣ် သုကဘၣ်ဒိးစဲးအီၤအဃိန့ၣ် တၢ်မၤဝဲန့ၣ်န့ၣ် တမ့ၢ်တၢ်လၢအကျိၤဘၣ်ကျဲဘၣ်ဘၣ်. သုပတုာ်ကွံာ်သ့လံ, သုတၢ်မၤဝံၤလံ. ပတၢ်မၤလိအကျိၤအကျဲဝဲအံၤန့ၣ် အတပာ်ဃုာ်ဝဲဒၣ်ဒီး grammar ဘၣ်. Now, some people, when they hear this, they think, "No, no, no, that's not right," and they don't believe me. So I have only one question for you. သရၣ်တဂၤအံၤနီၤ တဲဝဲဒၣ် ပှၤတနီၤနီၤနၢ်ဟူဝဲဒၣ်တၢ်ကျိၤကျဲလၢတဘၣ်မၤလိ grammar ဘၣ်န့ၣ် အဝဲန့ၣ် ပှၤတနီၤနီၤ ကတဲဝဲဒၣ် တၢ်ဝဲအံၤ တမ့ၢ်တၢ်မ့ၢ်တၢ်တီဘၣ်, တၢ်ဝဲအံၤတဘၣ်ဘၣ်. အဃိန့ၣ်ဒီး ယအိၣ်ဒီးတၢ်သံကွၢ်လၢသုဂီၢ်တဖျၢၣ်. You have been learning these grammar rules for years and years and years. My simple question is, did it work? သရၣ်တဂၤအံၤနီၤ အဝဲတဲဝဲဒၣ် သုမၤလိတ့ၢ်လံ grammar ကျိာ်သနူ အနံၣ်တဖၣ်အနံၣ် အနံၣ်တဖၣ်အနံၣ်, ယတၢ်သံကွၢ်ယိယိဖိတဖျၢၣ်န့ၣ် ဒ်လီၤ. သုတၢ်မၤလိသ့ၣ်တဖၣ်န့ၣ် မ့ၢ်အကဲထီၣ်လိၣ်ထီၣ်သ့ကီးဧါ, မ့တမ့ၢ်သုတဲကလၤဝါန့ၣ် ဘၣ်ဘျဲးဘျဲးဘျီးဘျီးသ့ဧါ, အဲၣ်ဒိးတဲဝဲဒ်န့ၣ်အပူၤနီၤ. Can you now speak English easily, quickly, and automatically? ခဲအံၤန့ၣ် သုတဲကလၤဝါ ညီညီဖိ ချ့ချ့ဖိ, သုတဲကလၤဝါန့ၣ် ဟဲထီၣ်တပယူာ်ဃီ လၢသုတလိၣ်ဆိကမိၣ်အီၤန့ၣ် သ့ဧါ, န့ၢ်လံဧါ, သ့လံဧါ, အဲၣ်ဒိးတဲဒ်န့ၣ်နီၤ. Is your grammar correct when you speak? Or do you still make mistakes with simple grammar like the past tense? I mean, if you're a fantastic, amazing English speaker, probably you don't need to watch this video. သရၣ်တဂၤအံၤနီၤ တဲဝဲဒၣ်လၢသုမၤလိ grammar ကျိာ်သနူ ဒီးသုတဲတၢ်န့ၣ်မ့ၢ် အဘၣ်ကီမၤမၤက့ၤဧါ, မ့တမ့ၢ်ဟီန့ၣ်ကဲဒၣ်ဒ်သိးလၢသုမၤကမၣ်ဘၣ် တၢ်တဲဖဲသုတဲတၢ်ဆၢကတီၢ်န့ၣ် သုမၤကမၣ်ဘၣ်န့ၣ် ဒ်သိးလၢသုသူတၢ် grammar ယိယိဖိ ဒ်သိးလၢ present tense, past tense ခါခဲအံၤခါပူၤကွံာ်သ့ၣ်တဖၣ်န့ၣ်မ့ၢ် သုမၤကမၣ်ဘၣ်အီၤက့ၤဧါ, အခီပညီန့ၣ် သုမၤကမၣ်ဘၣ်အိၣ်က့ၤဧါ, မ့ၢ်အိၣ်ဘၣ်ဖုးဟီန့ၣ် အခီပညီန့ၣ် တမ့ၢ်လၢသုမၤလိ grammar န့ၣ် အကဲတၢ်ကဲထီၣ်လိၣ်ထီၣ်သ့အိၣ်ဘၣ်. ဒီးအဝဲန့ၣ် သးပာ်သးတဲတၢ်အံၤ အခီပညီန့ၣ် ဒ်သိးဝဲဒၣ်လၢပှၤလၢအတဲကလၤဝါဘၣ်ဘျဲးဘျဲးဘျီးဘျီး, ဒီးပှၤလၢအကဲဒၣ်ပှၤထူလံၤဖိကလၤဝါပှၤကတိၤတၢ်, ပှၤထူလံၤဖိပှၤတဲကလၤဝါဘၣ်ဘျဲးဘျဲးဘျီးဘျီးသ့ၣ်တဖၣ်န့ၣ်နီၤ, အတလိၣ်ကွၢ်ဝဲဒၣ်တၢ်ဂီၤမူတခါအံၤဘၣ်နီၤ. ကဲဝဲဒၣ်လၢ original ဒၣ်ဝဲဘၣ်လံ တလိၣ်ကွၢ်လၢတၢ်ဂီၤမူတခါအံၤလၢၤဘၣ်. ခီပညီတၢ်ဂီၤမူတခါအံၤန့ၣ် အမ့ၢ်ဝဲဒၣ်လၢပှၤလၢအဝဲ မၤလိကလၤဝါဒ်သိးအတဲကလၤဝါကဘၣ်ထီၣ်ကျါန့ၣ်အဂီၢ်လီၤနီၤ. But I'm guessing if you're watching this, it means you're not a great English speaker. You do not have excellent English speaking. သရၣ်တဂၤအံၤန့ၣ်နီၤ အဲၣ်ဒိးတဲဝဲဒၣ်လၢအကဲဝဲဒၣ် သုကွၢ်တၢ်ဂီၤမူဝဲအံၤန့ၣ်နီၤ သုကွၢ်တၢ်မၤလိဝဲအံၤန့ၣ်နီၤ ယခးတယာ်လၢသုမ့ၢ်ဝဲဒၣ် ပှၤလၢအတမ့ၢ်ဒၣ်ပှၤတဲကလၤဝါဖိဘၣ်. သုတဲကလၤဝါတဘၣ်ဘျဲးဘျဲးဘျီးဘျီးဘျ့ဘျ့သိသိဘၣ်. အဃိန့ၣ်ဒီးသုကွၢ်တၢ်ဂီၤမူဝဲအံၤမး. And yet you know so much grammar. I guarantee you know more grammar than I do. Because I don't think about this stuff when I speak English. I just use it automatically. I don't need to think about the past tense or the present perfect or anything else. It just comes out correctly usually. သရၣ်တဂၤအံၤနီၤ တဲဝဲဒၣ် သုမၤလိ grammar ဒီး သုမၤလိ grammar ကျိာ်သနူဒီး သုနၢ်ပၢၢ်ဝဲဒၣ် grammar ကျိာ်သနူန့ၣ် ဒီဒူၣ်ဒီထၢ, ယနာ်လၢသုနၢ်ပၢၢ် grammar ကျိာ်သနူန့ၣ် အါန့ၢ်ဒံးယၤဒံး. တၢ်လၢယၤန့ၣ် သရၣ်တဂၤတဲလီၤသးနီၤ, တၢ်လၢယၤန့ၣ် ယမၤလိဝဲဒၣ် ယတမၤလိ grammar ဘၣ်, ယတဆိကမိၣ်ဝဲဒၣ် grammar ဘၣ်, ယတဆိကမိၣ်ဝဲဒၣ်ကျိာ်သနူဘၣ်. ယတဲန့ၣ် ဟဲထီၣ်ဒၣ်ဝဲတပယူာ်ဃီန့ၣ်လီၤ. ယတဲ အဝဲန့ၣ် ယတဲန့ၣ် ဟဲထီၣ်တပယူာ်ဃီ, ဒီးအဝဲဒၣ် ယတဆိကမိၣ်ဝဲဒၣ် past tense, present tense န့ၣ် ယတဆိကမိၣ်ဘၣ်, ခါလၢအပူၤကွံာ်ခါခဲန့ၣ် ယတဆိကမိၣ်ဘၣ်. ယတဲန့ၣ်ဟဲထီၣ်ဒၣ်တပယူာ်ဃီ, ယတဲန့ၣ်ဟဲထီၣ်ဒၣ်ဘၣ်ဘၣ်ဖိလီၤ. အါဒၣ်တက့ၢ်လၢအဘၣ်လီၤ. အဲၣ်ဒိးစံးတၢ်ဟီန့ၣ် မၤသးဒ်သိးလၢဝဲပကဲပှၤကညီ, ပဒိၣ်ထီၣ်ဘၣ်လၢပှၤကညီကီၢ်, ပမ့ၢ်တမၤလိပှၤကညီနာ်က့န့ၣ် ပတဲပှၤကညီကျိာ်န့ၣ် ဟဲထီၣ်အါလၢအဘၣ်လီၤ, အကမၣ်တအိၣ်ကဲဆီဘၣ်. ကန့ၣ်အပူၤနီၤ အဲၣ်ဒိးတဲဒၣ်ကန့ၣ်, သရၣ်ဟီန့ၣ် အဝဲကဲဒၣ်ကီၤလၤဝါဒီး အတဲဝဲဒၣ် ကီၤလၤဝါဒီး မ့ၢ်တမၤလိနာ်က့ grammar ကျိာ်သနူဂ့ၤဒီး တဲဝဲဒီး အတၢ်ဟဲထီၣ်ဝဲဘၣ်ဘၣ်ဖိယန့ၣ်န့ၣ် အကမၣ်တအိၣ်ကဲဆီဘၣ်န့ၣ် ကန့ၣ်အပူၤနီၤ. I make mistakes sometimes, like everyone, but normally it just comes out. When you speak your own language, do you think about grammar rules? Of course not. ဒီးသရၣ်တဂၤအံၤတဲဝဲဒၣ်ယၤအံၤနီၤ, တဘျီတခီၣ်န့ၣ် သးတဲတၢ်န့ၣ် ယတဲတၢ်န့ၣ် အကမၣ်တဘျီတခီၣ်ဒ်သိး ပှၤကိးဂၤဒဲးလီၤ. ပှၤကိးဂၤဒဲးန့ၣ်တဲတၢ်န့ၣ် တဘျီတခီၣ်န့ၣ် အကမၣ် အလဲၤတလိၤတဘျၢဘၣ်န့ၣ် အိၣ်ဒၣ်တၢ်လီၤ. အဃိန့ၣ်ဒီး ဘၣ်ဆၣ်သနာ်က့န့ၣ် အဝဲန့ၣ်တဲတၢ်န့ၣ် ဟဲထီၣ်ဒၣ်တၢ်တပယူာ်ဃီလီၤ. အဝဲန့ၣ်သုဆိကမိၣ်ကွၢ်, သုတဲဝဲဒၣ်သုနီၢ်ကစၢ်ဒၣ်ဝဲအကျိာ်န့ၣ် မ့ၢ်သုဆိကမိၣ်အကျိာ်သနူ grammar rule, ကျိာ်သနူ grammar rule ယၤ, ခီပညီ အဝဲသုဆိကမိၣ်အကျိာ်သနူ သုဆိကမိၣ်အ grammar ယၤ, သုတလိၣ် အနီၢ်ကီၢ်ဒ်သုတလိၣ်ဆိကမိၣ်ဘၣ်. တၢ်သုတဲသုကစၢ်ကျိာ် သုတလိၣ်ဆိကမိၣ်ဒၣ်ကျိာ်သနူဘၣ်, သုတဲတဟဲထီၣ်ဒၣ်တၢ်ကန့ၣ်လီၤ, ကန့ၣ်အပူၤနီၤ. See, here's the problem with grammar rules. They cause you to think about English. So you are always analyzing it, meaning you're always thinking about it all the time. သရၣ်တဂၤအံၤနီၤ အဲၣ်ဒိးစံးဝဲဒၣ်လၢအဝဲဒၣ် grammar ဒ်သိးတဲဝဲလၢသုထံၣ်ဘၣ်လီၤ, grammar အတၢ်ဂ့ၢ်ကီ, grammar အတၢ်ဘျၢအတၢ်သိၣ်တၢ်သီအတၢ်ဂ့ၢ်ကီ မ့ၢ်ဒၣ်တၢ်ဂ့ၢ်တခါလၢနကဘၣ်ဆိကမိၣ်ဒၣ်ကီၤလၤဝါထီဘိထီဃာ်, နကဘၣ်ဆိကမိၣ်ဒၣ်ကီၤလၤဝါခါတခါန့ၣ် တၢ်သူအီၤလၢကျိၤလၢကျဲဒ်လဲၣ်, တၢ်သူအီၤဒ်လဲၣ်, အတၢ်အဂ့ၢ်အကျိၤဒ်လဲၣ်, ဒီးတၢ်တခါန့ၣ် အဲၣ်ဒိးစံးတၢ်ဟီန့ၣ် ခီပညီ အဲၣ်ဒိးစံးဝဲဒၣ်လၢ ထီဘိဒီးထီဘိ လီၤစိၤလီၤထီန့ၣ် နဆိကမိၣ်ဒၣ်တၢ်တခါန့ၣ် အကျိၤအကျဲလီၤ. အနီၢ်ကီၢ်န့ၣ် ယတဲအါထီၣ်က့ၤလၢယကစၢ်ကျိာ်ကဲ, အနီၢ်ကီၢ်န့ၣ် နဆိကမိၣ်တၢ်အဂ့ၢ်အကျိၤ အကဲဒၣ်တခါဒီးတခါ grammar န့ၣ် အိၣ်အခါလၢအကထိလၢအကယၤဘျီန့ၣ် နဆိကမိၣ်နာ်က့ အကဲထီၣ်တၢ်ကီတၢ်ခဲတၢ်တံာ်တာ်တၢ်သဘံၣ်သဘုၣ်တခါလီၤ. ပမ့ၢ်တမၤလိဘၣ်န့ၣ်ဂ့ၤဒၣ်မး လၢယတဲအါထီၣ်လၢယကစၢ်ကျိာ်လီၤ. Now, for writing, that's okay. I mean, even when I write in English, sometimes I might stop for a minute and think, "Oh, wait, wait, what's the grammar for that?" Not usually, but sometimes maybe. သရၣ်တဂၤအံၤန့ၣ်နီၤ တဲဝဲဒၣ် တၢ်မၤလိ grammar န့ၣ် ဒ်သိးလၢတၢ်ကွဲးကီၤလၤဝါကျိာ်တပၤန့ၣ်န့ၣ် အဂ့ၤလီၤ. တဘျီတခီၣ်န့ၣ် အကဲဒၣ်ဒ်သိးလၢ သးနီၢ်ကစၢ်ဒၣ်ဝဲ, ယနီၢ်ကစၢ်ဒၣ်ဝဲ ကွဲးလံ, ဒီးပဘၣ်ပတုာ်စ့ၢ်ကီးတစိၢ်ဖိ, ဒီးပဘၣ်ဆိကမိၣ်အီၤ တၢ်တခါမ့ၢ်တၢ်ကဘၣ်သူ grammar အကျိၤအကျဲဒ်လဲၣ်. တမ့ၢ်လၢပဘၣ်ပတုာ်ထီဘိက့ၤဘၣ်, အဝဲဒၣ်တညီနုၢ်လၢပဘၣ်ပတုာ်က့ၤဘၣ်, တဘျီတခီၣ်န့ၣ် ပကွဲးတၢ်န့ၣ် ပဘၣ်ဆိကမိၣ်ကန့ၣ်တစိၢ်ဖိ အိၣ်စ့ၢ်ကီးနီၤ, ဘၣ်သ့ၣ်သ့ၣ် ပှၤတဂၤဒီးတဂၤန့ၣ် မ့ၢ်ကွဲးတၢ်န့ၣ် အကဘၣ်ဆိကမိၣ်အီၤ တၢ်တခါ grammar ဒ်လဲၣ် ကဆိကမိၣ်ဝဲတစိၢ်ဖိကန့ၣ်ဒီးကအိၣ်က့ၤလီၤ. Why can I do that? Why can you do that? Well, because of course with writing you have plenty of time. There's no pressure, there's no speed. You can write very, very, very slowly. သရၣ်တဂၤအံၤတဲဝဲဒၣ်ဒ်နီၤ, ဘၣ်မနုၤအဃိ ယကဘၣ်မၤဒ်အံၤလဲၣ်, ဘၣ်မနုၤအဃိ သုကဘၣ်မၤဒ်န့ၣ်လဲၣ်. ဘၣ်မနုၤအဃိလၢအဝဲဒၣ်ဘၣ်ဃးဒၣ်လၢတၢ်ကွဲးဒၣ်ကီၤလၤဝါကျိာ် တၢ်ကွဲးဒၣ်ရးထ့ တၢ်ကွဲးတကပၤန့ၣ်န့ၣ် အဝဲန့ၣ် တၢ်ဆၢကတီၢ်လၢပဂီၢ်အိၣ်ဒီဒူၣ်, ပတလိၣ်တၢ်တဟဲမၢလၢ တၢ်တဆီၣ်သနံးပှၤလၢပကဘၣ်မၤချ့ချ့ဘၣ်. ပကွဲးကယီကယီန့ၣ် ပကွဲးကယီကယီအသ့လီၤ. အဃိန့ၣ်ဒီး ဘၣ်ဃးလၢတၢ်ကွဲးတကပၤနီၤ တဲဝဲဒၣ်အကျဲဒ်နီၤ. And then you can go and you can write the same thing again. And then you can show it to somebody and say, "Is this correct?" and they can say, oh no, you know, change this, and then you can write it again. ဘျီန့ၣ်ဒီးသရၣ်တဂၤယတဲဒၣ်ဒ်နီၤ, အခီပညီန့ၣ် ပကွဲးတၢ်တခါဝံၤလံ, ဘျီန့ၣ်ဒီး ပတဲတၢ်ဒိမ့ၢ်တဘၣ်ဘၣ်န့ၣ် ပကဘၣ်မၤဒီးပကဘၣ်ကွဲးကဒီးအသီတဘျီလီၤ. ကွဲးကဒီးအသီတဘျီ, ကွဲးကဒီးတၢ်ဒ်လီၤလီၤတခါ ကွဲးကဒီးအသီတဘျီ, ကွဲးအသီတဘျီဝံၤဘျီန့ၣ် ပကွဲးဝံၤဘျီန့ၣ် ပလဲၤဒုးနဲၣ်ကဒီးလၢပှၤတဂၤဂၤအအိၣ်, ပဒုးနဲၣ်ပှၤတဂၤဂၤဘျီန့ၣ် ပှၤတဂၤဂၤတဲဒီး အီ နတၢ်ဝဲန့ၣ် နကဘၣ်ဆီတလဲဝဲဒၣ်တၢ်ခါန့ၣ် နဘၣ်ဆီတလဲဒၣ်တၢ်ခါန့ၣ်, တၢ်ခါန့ၣ်လိၣ်ဝဲဒၣ်တၢ်တခါန့ၣ် အဃိန့ၣ်ဒီး အဝဲန့ၣ် နကဘၣ်မၤဒီးနဘၣ်ကွဲးကဒီးအသီတဘျီလီၤ. အခီပညီတဘၣ်ဘၣ်လီၤ နဘၣ်ကွဲးကဒီးအသီတဘျီမး, အခီပညီန့ၣ် တၢ်ကွဲးဟဲဒ်အဝဲတၢ်ဆၢကတီၢ်အိၣ်အါတက့ၢ်မး န့ၣ်အဃိ All of that is possible with writing. So, you know, if you want to study grammar rules for writing, you know, okay. But here's the problem. For speaking, there is no time. If I walk up to you and I say, hey, how's it going? What did you do yesterday? တၢ်မၤလိ grammar ကျိာ်သနူ အတၢ်သိၣ်တၢ်သီတၢ်ဘျၢန့ၣ် အဝဲန့ၣ်အဂ့ၤလီၤ. အဂ့ၤဝဲဒၣ်လၢတၢ်ကွဲးအဂီၢ်န့ၣ်အဂ့ၤလီၤ. ဘၣ်ဆၣ်သနာ်က့ဂ့ၤ လၢတၢ်ကတိၤအဂီၢ် တၢ်ကတိၤတၢ်စံးတၢ်ကတိၤအဂီၢ်န့ၣ် အကဲတၢ်ဂ့ၢ်ကီအိၣ်တစဲးဖိ ဘၣ်မနုၤအဃိလဲၣ်, နမ့ၢ်ကတိၤတၢ်န့ၣ် တလိၣ်ဝဲဒၣ်တၢ်ဆၢကတီၢ်ဘၣ်, နတဲခဲတဘျီဃီ မၤခဲ နတဲခဲတဘျီဃီသ့လီၤ. နမ့ၢ်ကွဲးန့ၣ် အလၢာ်တၢ်ဆၢကတီၢ်အါမး. ဘျီန့ၣ်ဒီးပတဲတၢ်ဒိဒ်သိးလၢ ယမ့ၢ်လဲၤဂီၤလၢသုအိၣ်န့ၣ် ယကတဲဂီၤလီၤ. မၤဒ်လဲၣ်, အိၣ်ဆူၣ်အိၣ်ချ့ မဟါတနံၤနမၤတၢ်မနုၤလဲၣ်. ပတဲကီးတဘျီဃီ သ့တဘျီဃီလီၤ ကါအံၤလီၤ. You have no time to be thinking about grammar. Which tense is it and what do I say? There's no time. You need to answer immediately, instantly, automatically. သရၣ်တဂၤအံၤနီၤ တဲဝဲဒၣ် သုတၢ်ဆၢကတီၢ်တအိၣ်လၢ သုကဘၣ်ဆိကမိၣ်တၢ်ဘၣ်. သုတၢ်ဆၢကတီၢ်တအိၣ်လၢသု နီၢ်ကီၢ်န့ၣ် အဲၣ်ဒိးစံးဒၣ် သုတၢ်ဆၢကတီၢ်တအိၣ်လၢသုကဘၣ်ဆိကမိၣ်ဒၣ် grammar ဘၣ်. အဝဲန့ၣ် ဒ်သိးသုတဲတၢ်န့ၣ် သုတဘၣ်ဆိကမိၣ် အဝဲဒၣ် grammar ကျိာ်သနူအ tense ကျိာ်ကျဲဖဲလဲၣ်တခါဖဲလဲၣ်တခါ သုတလိၣ်ဆိကမိၣ်ဘၣ်. တၢ်ဆၢကတီၢ်တအိၣ်ဘၣ်. ဒ်သိးလၢယမ့ၢ်တဲဝဲဒၣ် တၢ်တမံၤမံၤန့ၣ် သုကဘၣ်စံးဆၢဝဲဒၣ်တဘျီဃီလီၤ. သုစံးဆၢတဘျီဃီန့ၣ် သုကဘၣ်စံးဆၢတဘျီဃီ ဒ်လုၢ်လၢ်အိၣ်အသိးန့ၣ် ခီပညီ တၢ်သံကွၢ်တၢ်စံးဆၢန့ၣ် ကဘၣ်ဖီၣ်လိာ်သး ကဘၣ်လဲၤထီၣ်တပျၢ်ဃီတပျၢ်ဃီလၢတအိၣ်ဒီးတၢ်ဆိကမိၣ် grammar ဘၣ် ကျိာ်သနူဘၣ်. တဲ direct ယါန့ၣ် ဘၣ် direct ယါန့ၣ်လီၤ. And when you speak, that grammar needs to be correct automatically. You can't be thinking about it. You can't be trying to remember some grammar rule. No, if you are thinking about grammar rules, it causes you to speak slowly. သရၣ်တဂၤအံၤနီၤ တဲဝဲဒၣ် ဖဲသုတဲတၢ်ဆၢကတီၢ်န့ၣ် အဝဲဒၣ် grammar အဝဲဒၣ်သုတဲတၢ်ဆၢကတီၢ်န့ၣ် အဝဲဒၣ်အ grammar ဘၣ်ပာ်တပျၢ်ဃီတပျၢ်ဃီလံနီၤ. သုတလိၣ်ဆိကမိၣ်ဝဲဒၣ် grammar ကျိာ်သနူအတၢ်သိၣ်တၢ်သီတၢ်ဘျၢဘၣ်. သုတဘၣ်ဂုာ်ကျဲးစၢးတိၢ်နီၣ်ဝဲဒၣ် grammar ကျိာ်သနူဖဲလဲၣ်တခါဖဲလဲၣ်တခါတၢ်သိၣ်တၢ်သီတၢ်ဘျၢဘၣ်. ဖဲသုတဲဆၢကတီၢ်န့ၣ် အဝဲ လၢ automatic ဒၣ်ဝဲန့ၣ် အဘၣ်ပာ်လံ. သုတဲတၢ် သုမ့ၢ်ဆိကမိၣ်ဝဲဒၣ် grammar ဘျီန့ၣ် သုတဲတၢ်န့ၣ်ကဘှၢလီၤ. သုတဲတၢ်န့ၣ် ခီပညီဒ်သိးသုတဲကျိာ်န့ၣ် ဘၣ်ကဘှၢလီၤ. သုတဲတၢ်ဘၣ်တချ့ဘၣ်. ခီပညီသုမၤလိန့ၢ်တၢ်တချ့လၢၤဘၣ် ကန့ၣ်အပူၤနီၤ. Causes you to hesitate and stop a lot. And when you're listening to people, if you're thinking about grammar, you're not really hearing them very well. It causes huge problems. You have to stop studying grammar. No more. သရၣ်တဂၤအံၤနီၤ တဲဝဲဒၣ်လၢ ခီဖျိလၢကျိာ်သနူ grammar တၢ်သိၣ်တၢ်သီတၢ်ဘျၢအဃိ ကဲထီၣ်ဝဲဒၣ်တၢ်နီၣ်တၢ်ဘျၣ် တၢ်တချ့လၢၤဘၣ်. အဃိန့ၣ်ဒီးသုမ့ၢ်ကနၣ်ဝဲဒၣ် ပှၤတဲတၢ်န့ၣ် သုမ့ၢ်ဆိ သုကနၣ်ပှၤတဲတၢ် သုမ့ၢ်ဆိကမိၣ်ဝဲဒၣ်ကျိာ်သနူ အတၢ်သိၣ်တၢ်သီတၢ်ဘျၢန့ၣ် သုတနၢ်ဟူပှၤတဲတၢ်ဂ့ၤဂ့ၤလၢၤဘၣ်. အဃိန့ၣ်ဒီး ကဲထီၣ်ဝဲဒၣ်တၢ်ကီတၢ်ခဲတၢ်နီၣ်တၢ်ဘျၣ်ဖးဒိၣ်တမံၤ. အဃိန့ၣ်ဒီး ပတုာ်ကွံာ်တၢ်မၤလိဝဲဒၣ် ကျိာ်သနူ grammar အတၢ်သိၣ်တၢ်သီတၢ်ဘျၢ တဘၣ်မၤလၢၤနီတဘျီတဂ့ၤ. No more. အတဲဝဲဒ်အံၤနီၤ. See, native speakers, meaning people who grow up learning English, we never study grammar. I never studied grammar until high school. When I was about 16 years old, we started studying some grammar, but it was just for writing. It was just for academic writing, for writing for school kind of papers. That's all. သရၣ်တဂၤအံၤနီၤ, သရၣ်တဂၤအံၤန့ၣ် အဝဲတဲဝဲဒၣ်လၢ သုထံၣ်ဘၣ်လီၤ, ပှၤထူလံၤဖိန့ၣ်, ပှၤထူလံၤဖိ ပှၤမၤလိကီၤလၤဝါကျိာ်န့ၣ်, ပှၤထူလံၤဖိမၤလိကီၤလၤဝါကျိာ်န့ၣ် အတမၤလိဒၣ် grammar နီတဘျီဘၣ်. လၢယနီၢ်ကစၢ်ဒၣ်ယဲန့ၣ် ယဒိၣ်ထီၣ်, ယတမၤလိကီၤလၤဝါ ယတမၤလိ grammar ကျိာ်သနူဘၣ်န့ၣ် တုၤလၢကၠိၣ်တီၤထီကၠိညါ, ခီပညီစးထီၣ်လၢကၠိၣ် 16 နံၣ်မး, ယစးထီၣ်မၤလိဒၣ် grammar, ယစးထီၣ်မၤလိဒၣ် grammar တဆံးတက့ၢ်, လၢတၢ်ကွဲးဒၣ်လံာ်လဲၢ်လၢလံာ်ကဘျံးအပူၤလီၤ. တၢ်ကွဲးလံာ်လဲၢ်တဆံးတက့ၢ်လၢလံာ်ကဘျံးအပူၤလီၤ. ဒ်သိးလၢတၢ်မၤလီၤတံၢ်က့ၤတၢ်ဂ့ၢ်တၢ်ကျိၤလၢလံာ်လဲၢ်တကပၤလၢလံာ်ကဘျံးအပူၤ, ပှဲၤန့ၣ်လီၤ, ယတမၤအါဘၣ်, that's all, အတဲဝဲဒ်န့ၣ်လီၤနီၤ. But by then, I already used correct spoken grammar perfectly. So how did I learn grammar as a child? How does it happen? Every American child learns to speak with good English grammar. Most, at least, do. သရၣ်တဂၤအံၤန့ၣ်နီၤ အတဲဝဲသးမၤလိဒၣ် grammar တဆံးတက့ၢ်လီၤ, လၢသးအိၣ် high school ခါန့ၣ်, ဒီးခဲအံၤဟီန့ၣ် အတဲဒၣ်ဘၣ်ဆၣ်သနာ်က့ဂ့ၤနီၤ လၢသးတၢ်စံးတၢ်ကတိၤအပူၤန့ၣ် သးတဲကျိာ်သနူအဝဲဘၣ်ပာ် လၢလၢပှဲၤပှဲၤလံ, လၢခီပညီဒ်သိးလၢအဝဲဒၣ် ပှၤအမဲရကၤဖိသ့ၣ်တဖၣ်န့ၣ် အကဲဒၣ် လၢအနီၢ်ဆံးခါန့ၣ် မၤလိန့ၢ်ဒၣ် grammar ဒီးအဝဲဒၣ် ခီပညီတမၤလိန့ၢ် grammar ဘၣ်, လၢတၢ်စံးတၢ်ကတိၤနၢ်ဟူလၢပှၤတဲဒၣ်တဲဝဲန့ၣ် အကျိာ်သနူဘၣ်ပာ်လံ အါဒၣ်တက့ၢ်လၢပှၤသ့ၣ်တဖၣ်န့ၣ်န့ၣ် အကဲဝဲဒၣ်ဒ်သိး တၢ်စံးတၢ်ကတိၤန့ၣ် အတလိၣ်မၤလိလၢၤဘၣ်. ဘၣ်ဆၣ်နာ်လၢတၢ်စံးတၢ်ကတိၤပူၤန့ၣ် အတဲဘၣ်ပာ်လံ ယဆိကမိၣ်သးဘၣ်ပာ်လံဘျီဒီး တလိၣ်မၤလိလၢကျိာ်သနူ grammar လၢၤဘၣ်ယဲ. ခီပညီတၢ်စံးတၢ်ကတိၤန့ၣ် နတဲထီၣ်လိာ်တပျၢ်ဃီ တပျၢ်ဃီ တပျၢ်ဃီန့ၣ်ဒီး အကဲဒၣ် ဒ်သိးလၢ ဒ်သိးအဝဲတဲဝဲအသိးလီၤ. ပှၤအမဲရကၤဖိန့ၣ် ဖိသၣ်သ့ၣ်တဖၣ်န့ၣ် လၢအဖိသၣ်လံၤလံၤန့ၣ် အဝဲတဲဒၣ်န့ၣ် အကျိာ်သနူ ဘၣ်ပာ်လံနီၤ. အဲၣ်ဒိးတဲန့ၣ်အပူၤလီၤ. How do they do it if they don't study grammar rules? Well, we talked about it in secret number one. First of all, they're learning it from phrases, natural phrases. And there's a few other ways that they're learning grammar, which we'll talk about in some of our future secrets or rules. သရၣ်တဂၤအံၤန့ၣ်နီၤ တဲဝဲဒၣ် ပှၤသ့ၣ်တဖၣ်န့ၣ်န့ၣ်နီၤ ဒ်သိးအတဲဒၣ်လၢပှၤဖိသၣ်သ့ၣ်တဖၣ်နီၤ ပှၤသ့ၣ်တဖၣ်န့ၣ်န့ၣ် အဝဲတမၤလိဝဲဒၣ် grammar ကျိာ်သနူ တၢ်သိၣ်တၢ်သီတၢ်ဘျၢဘၣ်. ဘၣ်ဆၣ်သနာ်က့ဂ့ၤန့ၣ်နီၤ အဝဲတဲကျိာ်သနူ တဲကျိာ်တဲကျးဘၣ်ဝဲဒၣ်ဂ့ၤဂ့ၤန့ၣ် ဟဲခီဖျိသးလၢကျဲဒ်လဲၣ်နီၤ. ဒီးပကတဲဘၣ်ဃးတၢ်ဂ့ၢ်တက့ၢ် လၢအခီၣ်ထံးန့ၣ် ပတဲဒၣ်လၢအပူၤကွံာ်တဘျီန့ၣ် ပတဲဝဲဒၣ်လၢ အဝဲ တၢ်သိၣ်တၢ်သီတၢ်ဘျၢတၢ်ခူသူၣ်နီၣ်ဂံၢ်တၢ လၢအဘၣ်ဃးဒၣ် ဘၣ်မၤလိဒၣ်တၢ်ကတိၤအကုၢ် phrase တၢ်ကတိၤအကုၢ်တခါန့ၣ် တၢ်ကတိၤအကုၢ်တခါန့ၣ် ခီပညီအ grammar ဘၣ်ပာ်လံတနီၤလံနီၤ. အဃိန့ၣ်ဒီးအိၣ်ဒံးစ့ၢ်ကီးလၢကျဲအဂုၤအဂၤစှၤဘိ ဒီးပကတဲဘၣ်ဃးဝဲဒၣ်လၢ ခါဆူညါနီၤ ပကတဲခါဆူညါတဘျီန့ၣ် ပကတဲဘၣ်ဃးဝဲဒၣ်ဒီး ပကတဲဝဲဒၣ်ဘၣ်ဃးဝဲဒၣ်ဒီး အဝဲ တၢ်မၤလိန့ၢ်ကီၤလၤဝါ grammar လၢတၢ်ကတိၤကျိာ် တၢ်သိၣ်တၢ်သီအကျဲ စှၤဘိန့ၣ် ပကတဲလၢဆူမဲာ်ညါတဘျီ. But the point is, they are not studying grammar rules. They do not get themselves confused with grammar rules. If you're thinking about grammar rules, you're going to be confused. It's going to hurt your speaking ability. So you must stop now and never do it again. သရၣ်တဂၤအံၤန့ၣ်နီၤ တဲဝဲဒၣ် ဒ်သိးအတဲဒၣ်လီၤနီၤ ပှၤဖိသၣ် ဒ်သိးလၢပှၤထူလံၤဖိ ပှၤကီၤလၤဝါထူလံၤဖိသ့ၣ်တဖၣ် အတမၤလိဝဲဒၣ် grammar ဘၣ်, အတမၤလိဝဲဒၣ်ကျိာ်သနူတၢ်သိၣ်တၢ်သီတၢ်ဘျၢဘၣ်. အဃိန့ၣ်ဒီးအဝဲန့ၣ် အတၢ် တံာ်မုၢ်တံာ်တာ် အတၢ်သဘံၣ်သဘုၣ်တအိၣ်ဒၣ်ဃီဘၣ်. ဒ်သိးသုဝဲလၢအမၤလိဒၣ်ကျိာ်သနူ grammar သ့ၣ်တဖၣ်န့ၣ် ခီပညီတၢ်သဘံၣ်သဘုၣ်ဘၣ်သု, ဒီးအမၤဘၣ်ဒိဆါက့ၤဝဲဒၣ် ဒ်သိးလၢသုတၢ်ကတိၤ သုတၢ်တဲသ့ၣ်တဖၣ်န့ၣ် အတၢ်သ့တၢ်ဘၣ်တခါ, ခီပညီမၤဘၣ်ဒိဆါဝဲအဃိန့ၣ်ဒီး ဒ်သိးလၢသုတဲတၢ်တချ့လၢၤဘၣ် ဘၣ်တချ့လၢၤဘၣ် ဘၣ်တညီလၢၤဘၣ် ကန့ၣ်အပူၤနီၤ. ဒီးအဝဲန့ၣ် ဒ်သိးလၢ သုမၤလိ grammar တခါန့ၣ်န့ၣ် အဝဲ သုကဘၣ်ပတုာ်ကွံာ်လီၤ. သုကဘၣ်ပတုာ်ကွံာ်အီၤ, ပတုာ်ကွံာ်ခဲအံၤတဘျီဃီ, တဘၣ်မၤလိလၢၤနီတဘျီတဂ့ၤ. အခီပညီအဲၣ်ဒိးစံးတၢ်ဟီန့ၣ် တဲဒၣ်ဒ်သိးလၢ သု ကျိာ်သနူကြၤမးန့ၣ် ပတုာ်ကွံာ်အီၤ, တဘၣ်မၤလိလၢနီတဘျီတဂ့ၤ. ခီပညီ ပမ့ၢ်မၤလိတၢ်စံးတၢ်ကတိၤ speaking န့ၣ် ပတဘၣ်မၤလိလၢ grammar နီတဘျီတဂ့ၤ. အဲၣ်ဒိးတဲကန့ၣ်အဖိန့ၣ် In fact, here's what I want you to do. Go grab all your grammar books, English grammar books, and put them on top of each other, and then burn them. Get a fire, put some gasoline on there, and let the fire come up. And if you want, you can dance around it. Woohoo! And celebrate and smile and jump around because you are free of English grammar no more. With our system, you will never study another grammar rule again. I promise you. သရၣ်တဂၤအံၤန့ၣ် တဲဝဲဒၣ် ခါဖျိလၢတၢ်မၤလိ grammar တၢ်သဘံၣ်သဘုၣ်အိၣ်အဃိန့ၣ် သရၣ်တဂၤအံၤန့ၣ် တဲဝဲဒၣ် ယဘၣ်သးလၢ သုကဟံးန့ၢ်ဒၣ် သုကီၢ်လၤဝါ grammar လံာ်အိၣ်ဝဲန့ၣ်န့ၣ် သုပာ်ထီၣ် တဘ့ၣ်ဝံၤတဘ့ၣ် တဘ့ၣ်ဝံၤတဘ့ၣ် ဝံၤဘျီန့ၣ် ဒွဲၣ်အူထီၣ်က့ၤအီၤ လဲၤဟံးန့ၢ်ဒီး ဓာတ်မီးစ့မ့ၣ်အူ ဘိလီၤယံာ်နၤစံၣ်လၢအဖီခိၣ် ဒွဲၣ်အူထီၣ်ကွံာ်အီၤ မ့ၣ်အူလၢ်မ့ၢ်ဟဲကဲကပျီထီၣ်ဘျီန့ၣ် သုမ့ၢ်ဘၣ်သးန့ၣ် ဂဲၤကလံၣ်ပာ်ကဝ့ၤစံၣ်ဝ့ၤစံၣ်ဝီၤဖဲန့ၣ်န့ၣ် ဘၣ်မနုၤအဃိလဲၣ်န့ၣ် အခီပညီသုသဘျ့ထီၣ်ကွံာ် တၢ်တံာ်မတံာ်တာ် တၢ်သုတဘျ့ထီၣ်ကွံာ်လၢတၢ်မၤလိကျိာ်သနူ grammar လံ. သုတလိၣ်မၤလိလၢကျိာ်သနူ grammar နီတဘျီလၢၤဘၣ်. ဒီးသုမ့ၢ်မၤဒ်န့ၣ်န့ၣ် ခီပညီတၢ်တံာ်မတံာ်တာ်သုသဘျ့ထီၣ်ယါန့ၣ်ဘျီန့ၣ် ယအၢၣ်လီၤသုလၢ သုမၤတၢ်န့ၣ်အဘၣ်လီၤ. ယအၢၣ်လီၤသုလီၤ. I promise you. တဲဝဲဒ်န့ၣ်အပူၤနီၤ. And that should make you happy because I know that grammar rules cause a lot of pain, a lot of boredom, a lot of frustration. သရၣ်တဂၤအံၤန့ၣ် တဲဝဲဒၣ် သုကြၢးမၤဝဲဒၣ်ဒ်န့ၣ်လီၤ. သုမၤဒ်န့ၣ်မး သုသးဖှံလီၤ. ဘၣ်မနုၤအဃိလဲၣ်, ယသ့ၣ်ညါမး ကျိာ်သနူ grammar န့ၣ် မ့ၢ်ဝဲဒၣ်တၢ်တခါလၢ အမၤဘၣ်ဒိဆါပှၤ, မၤကၢၣ်ဘၣ်ကျူပှၤ, မၤတံာ်တာ်ပှၤ အါမးန့ၣ်လီၤ. အဲၣ်ဒိးတဲကန့ၣ်နီၤ, ခီပညီဒီး ပမ့ၢ်မၤလိ grammar ကျိာ်သနူဒီး တံာ်မုၢ်တံာ်တာ်ဘၣ်ဒိဆါ တၢ်ကၢၣ်တၢ်ကျူကန့ၣ် အိၣ်ပိာ်ယဲ ကန့ၣ်လီၤ. Nobody likes them. So just forget it. So this is good news. Today, secret number two, rule number two is great news. Throw away your grammar books, burn them, have a party, celebrate, because you will never study grammar rules again. သရၣ်တဂၤအံၤန့ၣ်နီၤ တဲဝဲဒၣ် ဒ်သိးလၢပတဲလၢအပူၤကွံာ်မုၢ်ကၢၢ်န့ၣ်နီၤ, အဝဲခီဖျိလၢတၢ်မၤလိဒၣ်ကျိာ်သနူအဃိန့ၣ်နီၤ, အဝဲ ဘၣ်ဒိဆါပှၤ, ဘၣ်တံာ်မုၢ်တံာ်တာ်ပှၤအဃိန့ၣ်ဒီး မၤကၢၣ်မၤကျူပှၤအဃိန့ၣ်ဒီး တၢ်ကန့ၣ်န့ၣ် ပှၤတဘၣ်သးဝဲဒၣ်နီတဂၤဘၣ်. ဒီးအဝဲတနံၤညါအံၤန့ၣ် တၢ်ကစီၣ်မုာ်လၢသုဂီၢ်, အဝဲဒၣ် တၢ်မၤလိလၢအမ့ၢ်ဝဲဒၣ် တၢ်သိၣ်တၢ်သီတၢ်ဘျၢနီၣ်ဂံၢ်ခံ, တၢ်မၤလိတၢ်ခူသူၣ်တၢ်သိၣ်တၢ်သီတၢ်ဘျၢနီၣ်ဂံၢ်ခံန့ၣ် တၢ်ကွံာ်ဒၣ်သုလံာ် grammar ကျိာ်သနူ ဒွဲၣ်အူထီၣ်ကွံာ်အီၤ, သူၣ်ဖှံသးညီ, မၤလၤကပီၤ, အီၣ်ဝံၣ်အီၣ်ဆၢ, အီၣ်ဝံၣ်အီၣ်ဆၢတက့ၢ်. သုတလိၣ်မၤလိလၢကျိာ်သနူ တၢ်သိၣ်တၢ်သီတၢ်ဘျၢ grammar နီတဘျီလၢၤဘၣ်. အခီပညီဒီး အဲၣ်ဒိးစံးဝဲဒၣ်န့ၣ် အဲၣ်ဒိးစံးဝဲဒၣ် အခီပညီလၢ တၢ်သိၣ်တၢ်သီတၢ်ဘျၢနီၣ်ဂံၢ်ခံ စံးဘၣ်ပှၤလၢ ပကဘၣ်တၢကွံာ်ကျိာ်သနူ grammar လံာ် ဒီး ပကဘၣ်တၢကွံာ်အီၤလၢအယံၤ, ပကဘၣ်ဒွဲၣ်အူထီၣ်ကွံာ်အီၤ, ဒီးဘၣ်ဃးလၢကျိာ်သနူ grammar ဒီး ပဒွဲၣ်အူထီၣ်ကွံာ်အလံာ်ဝံၤဘျီဒီး ပတလိၣ်မၤလိလၢနီတဘျီလၢၤဘၣ်ယဲနီၤ. တဲဒၣ်ကန့ၣ် လၢခံကတၢၢ်ဒီး အဲၣ်ဒိးတဲယဲဒၣ်ဒ်လီၤ. ပတၢ်မၤလိတၢ်သိၣ်တၢ်သီတၢ်ဘျၢ တၢ်ခူသူၣ်တၢ်သိၣ်တၢ်သီတၢ်ဘျၢနီၣ်ဂံၢ်ခံဒုးအိၣ်ဒၣ်ပှဲၤအံၤလီၤ. ဒီးပကထံၣ်လိာ်ကဒီးပသးခါဆူမဲာ်ညါတခါ လၢတၢ်ခူတၢ်တဲလိကီၢ်လၤဝါကျိာ် တၢ်သိၣ်တၢ်သီတၢ်ဘျၢနီၣ်ဂံၢ်သၢ ဒီးတယံာ်ဘၣ် ပတၢ်ကကဲထီၣ်လီၤ. ပကဖၢနုာ်လီၤဘၣ်လီၤ. ဒီးပှၤလၢအဟဲကနၣ်ဟ့ၣ်ဂံၢ်ဟ့ၣ်ဘါစၢၤကိးဒံကိးနီၢ်ဂၤဒဲးန့ၣ် ပစံးဘျုးဘၣ်သု, မ်ယွၤမဲာ်ကျဲၤသးဒီးသု ကိးဒံကိးနီၢ်ဂၤဒဲး ထူထူတီတီန့ၣ်တက့ၢ်.